Hello ပုၢ်ဖိဝဲၢ်ဖိ, မိၢ်ပၢ်ပုၢ်ဝဲၢ်ခဲလၢာ်ခဲဆ့, တၢ်ကစီၣ်တခါလၢယအဲၣ်ဒိးပိာ်ထွဲထီၣ်လၢပှၤတနီၤနီၤပာ်ဖျါတ့ၢ်လံဝဲလံ, သရၣ်မုၣ်ကီက့ၤဖီပာ်ဖျါဝဲလံ, ဒီးပှၤဂၤပာ်ဖျါတဘျုးဂၤမးလၢအမဲရကၤန့ၣ် ဘၣ်ဃးလၢ ပှၤကီၢ်အမဲရကၤကကိးဝဲဒၣ် ပှၤ refugee န့ၣ်မ့ၢ်နီၤ, ဖဲ 2022 န့ၣ် အဝဲ President Biden ကိးဝဲဒၣ်ပှၤ 125,000 ဂၤ, အဃိသတးလၢ 2023 စ့ၢ်ကီးန့ၣ် အဝဲတဲဝဲဒၣ်လၢကကိးစ့ၢ်ကီးဝဲဒၣ်ပှၤ 125,000 စ့ၢ်ကီးလီၤ. ဒီးကကိးဝဲန့ၣ် တဲဝဲဒၣ်လၢ ကကိးဝဲ 125,000 န့ၣ်နီၤ, အဝဲကကိးဝဲပှဲၤထီၣ်နံၣ်, နာ်က့ဒီးအဝဲပှၤခဲအံၤတနံၣ် 2023 န့ၣ် ကကိးဝဲဒၣ်လၢ အဝဲ Africa ဒီး Southeast Asia, အဃိန့ၣ် ပှၤအိၣ်လၢ Southeast Asia တဖၣ်န့ၣ် အဒိလၢ ယိၤကီၢ်ကီၢ်ပယီၤတၢ်ကျါန့ၣ်န့ၣ် အဝဲပှၤကိးဝဲသ့လီၤ. ဒီးအဝဲရၤလီၤစ့ၢ်ကီးဝဲလၢပှၤလၢ အအိၣ်လၢအမဲရကၤကီၢ်ပူၤလံမ့ၢ်အဲၣ်ဒိး sponsor ဝဲဒၣ် အမူအသကိးနီၤ, အဘူးအတံၢ်နီၤ, မ့ၢ်အဲၣ်ဒိး sponsor ဒၣ်အဘူးအတံၢ်န့ၣ် ခီဖျိလၢ အဝဲ NGO မ့ၢ်ဂ့ၤ, ခီဖျိလၢတၢ်ဘူၣ်တၢ်ဘါမ့ၢ်ဂ့ၤန့ၣ် မၤဝဲသ့စ့ၢ်ကီးန့ၣ်လီၤ. အဝဲမ့ၢ်ဒၣ်တၢ်ဒုးသ့ၣ်ညါတခါလၢယဖးဘၣ်တၢ်ကစီၣ်, ဒီးအဝဲန့ၣ်မ့ၢ်စ့ၢ်ကီး 2023 နံၣ်န့ၣ် ပှၤကိးဝဲဒၣ်လၢ ခီပညီ Southeast Asia ဒီးအဝဲ Africa န့ၣ် ကပာ်ဝဲဒၣ်လီၤ. ဘၣ် 2022 ခီဒီးကိးဝဲဒၣ်လၢ Ukraine သ့ၣ် Afghanistan မ့ၢ်နီၤ. အဃိသတးဒီးခဲအံၤန့ၣ်နီၤ ပှၤလၢ ကညီဖိလၢမ့ၢ်နၢ်ဟူသ့ၣ်တဖၣ်ဒီး သုကစီၣ်မဲာ်ကစီၣ်နါဒီးသုကိးသုဘူးသုတံၢ်သ့စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး မ်ယွၤဆိၣ်ဂ့ၤသုကိးဂၤ.